ကဲ တမူတကိး တနံၤညါ ပအိၣ်လၢမံနီၤဝဲ အံၤ ယၤယမံနီၤ ဒိၣ်တလၢပ့ၢ်ဘၣ် ယခိၣ်သၣ်ခံမိၢ် မၤဖျါယဂီၢ်နီတဂ့ၤ မၤဖျါဘၣ်. ကဲ တမ့ၢ်ဘၣ်အံၤ ယကစးနၤတၢ်မ့ၢ်နၤအံၤ နတၢ်ကူၣ်ဘၣ်ကူၣ်သ့ဖးဒိၣ်ညါယဲ ယကွၢ်နၤ, ယဆိကမိၣ်နကးတမ့ၢ်ကးသူတဘ့ၣ်ဒီး နတၢ်ကူၣ်ဘၣ်ကူၣ်သ့ဒီး အတပျံၤတၢ်နၢ်ဘၣ်. ဘၣ်ဆၣ်တၢ်ခါလၢယိၤကီၢ်ပူၤန့ၣ် ကီၢ်ကၠီၣ်တဲၣ်ပူၤန့ၣ် တၢ်ကဲထီၣ်သးအခါန့ၣ် ယကတဲနၤ, တၢ်ကဲထီၣ်သးအခါန့ၣ် ဖုဝါတပၤန့ၣ် ဒ်သိးပာ်ဝံၣ်ဖးဝံၣ်ကဲ ပှၤလဲၤတဲကိးဂၤဒဲး အဝဲဃီတယါန့ၣ် ဘၣ်လံန့ၣ် ပှၤတဲလၢတဘၣ်ဘၣ်. ဘၣ်ဂၤန့ၣ် ဘၣ်တနီၤတဘၣ်ဘၣ်နီၤနီၤ. နဆိကမိၣ်ဒ်သိးလၢအကၠဲဘံယါန့ၣ် အဃီတယါန့ၣ် မ့ၢ်အဘၣ်ယဲ နကနၣ်, နကနၣ်ဃုာ်ဝဲ, အဒိအဝဲတဲဝဲ, အတဲဒ်သိးလၢအဝဲတယါဂ့ၢ်ကျိၤလီၤမး. ဘၣ်ဆၣ်ဒီးအဝဲအတၢ်သူအတၢ်ပိၢ်တၢ်တဲဒုး အဝဲမုာ်မုာ်ကူာ်ကူာ်န့ၣ် အဆိကဲးဖိ တၢ်မ့ၢ်သး, လၢယကွၢ်ကၠိမးန့ၣ်, တၢ်ဆူၣ်တခါန့ၣ် အဝဲဖဲးဝဲလၢတၢ်ကျဲဒီး မၤန့ၢ်လၢတၢ်ဂ့ၢ်ကျါတဘၣ်ဝဲ. ပှၤတဲတၢ်တဂၤ မ့ၢ်တသ့ၣ်ညါတၢ်ဆူၣ်တၢ်ချ့လီၤ နဟံးန့ၢ်အတၢ်တဲ နဘၣ်ဟံးန့ၢ်ဝဲတၢ်တဲကိးဖျၢၣ်ဒဲး, အပတီၢ်လၢကမ့ၢ်ကသိၣ်တၢ်လံဘျီန့ၣ် အသိၣ်တမံၤလၢအသိၣ်လၢဒ်သိးလၢမုာ်မုာ်ကူာ်ကူာ်န့ၣ် ဒ်သိးလၢကီၢ်ကၠီၣ်တဲၣ်ပူၤန့ၣ် ဝဲပှၤဒ်သိးလၢတၢ်စံးကတိၤလၢအဝဲယိယိဖိလီၤန့ၣ်ဧါ. တယိယိဘၣ် တၢ်တကျါန့ၣ် ပကိးဝဲ တၢ်တကျါန့ၣ် တၢ်သးဟဲထီၣ်အိၣ်လၢသးပူၤလံမး ပတၢ်သိၣ် အဝဲတၢ်ပိၢ်တၢ်တဲတဖၣ်န့ၣ် ဟဲဖျိးထီၣ် တၢ်လၢယိၤတဲဝဲ, ယိၤတဲဝဲဒၣ်ယၤ ခါ ใช้สุภาพ နီၤ တၢ်တဲလၢ အဝဲ အဝဲတၢ်တဲလၢ တယူးယီၣ်ပာ်ကဲပှၤကညီလၢၤဘၣ်. တၢ်လၢအပတီၢ်လၢဘၣ်ကသိၣ်လီၤတၢ်ကတဲလီၤတၢ်ဂ့ၢ်တၢ်ကျိၤဘၣ်ဆဲးလၢမ့ၢ်တမီၢ်န့ၣ်ဘျီန့ၣ် တၢ်တဲတကျါန့ၣ် တစဲးလိဝးတဘၣ်ဖျိးအီၣ်ကပူၤဘၣ် မ့ၢ်တဲလၢ တၢ်မ့ၢ်သးအဝဲတဲတၢ်တဒူၣ်ညါန့ၣ် တမ့ၢ်ဘၣ်အတဲဝဲဖဲဒ်သိးလၢအပျဲၢ်ဖိဘီၣ်ဖိတကျါန့ၣ်လီၤ. မုၢ်တနံၤလၢပှၤတဒူၣ်န့ၣ် ဟဲဝဲလီၤစံၣ်စိၤပံၤပူၤဘျီန့ၣ် အဝဲစးထီၣ်သိထံၣ်ဂီၤဒီးပှၤတဒူၣ်န့ၣ်လၢပျီလီၤ. အိၣ်ဝဲတမံၤလၢ နမ့ၢ်တဲနပျဲၢ်ဖိဘီၣ်ဖိ တဲခိသူၣ်အီၤဒူခိသူၣ်အီၤလၢနဟံၣ်ကရၢပူၤလီၤဒီးဝံၤဒီး နဘၣ်လိၣ်ဒိလီၤတၢ်ကမူၤကါအိၣ်ဘၣ်, ဒိဟ့ၣ်ဒုးထံၣ်ပှၤဟီၣ်ခိၣ်ဒီဘ့ၣ်တအိၣ်ဘၣ်မ့ၢ်ဧါ. ယတဲပှဲၤန့ၣ် ယဲယထံၣ်ဒ်သိးပှၤထံၣ်ဝဲန့ၣ် အဝဲတဲယၤလဲၣ်, အဝဲတဲယၤလဲၣ်, အဝဲတဲယၤဂီၢ်, တၢ်ခဲလၢာ်န့ၣ် အဝဲဒ်သိးလၢယပျဲၢ်ဖိဘီၣ်ဖိက ယဘၣ်ဒူယၤ ယမ့ၢ်တဒူဘၣ်န့ၣ် ဒ်သိးလၢအဝဲတနီၣ်သးဝဲဒ်ယၤ ဒ်သိးအမံၤကမၣ်မ့ၢ်န့ၣ် တၢ်ပှၤဘိၣ်သးမံလီၤ, ယတဲနၤပှၤဘိၣ်သးမံ ဘိၣ်သးမံန့ၣ် တမ့ၢ်ဘၣ် ဒ်သိးလၢအဝဲ ဒ်သိးလၢတယၤအဂ့ၢ်အကျိၤန့ၣ် အသုတနီၣ်သးဘၣ် အမံၤကမၣ်သး ယသ့ၣ်ညါလံ, အမံၤကမၣ်သး, န့ၣ် အမံၤမ့ၢ်မံၤကမၣ်သးလၢအကစၢ်ကျိာ် နဘၣ်နီတမံၤဘၣ်, လၢအလီၤမံသးလၢနဘၣ်ပျံၤတိၢ်, လီၤမံသးနီၤ, သ့ၣ်ညါလံ သ့ၣ်ညါဘၣ်လၢန့ၣ် ပှၤတၢ်ကျါနဘၣ်ပျံၤပျံၤမး, အိ မ့ၢ်နီၤ နတဲလၢပှၤမံၤကမၣ်မ့ၢ်န့ၣ် အလီၤမံသးကျါန့ၣ် ဘၣ်ပျံၤဒိၣ်မးနီၤ, ပှၤရၢနကိးတၢ်ကပူၤဆံထၢၣ် တကယံၤထၢၣ်, မ့ၢ်အီၤ, ပှၤတဲဝဲလံန့ၣ် ပှၤလၢအဝဲလီၤမံသးန့ၣ် အဝဲနကိးဆံထၢၣ်ကီမးနီၤ, အပျဲၢ်မ့ၢ်မံၤကမၣ်သး ธรรมดา ဘိၣ်သးမံကျါန့ၣ် အယံာ်ဒိၣ်ဘၣ်တၢ်ကျါန့ၣ် အဝဲ ခါဘၣ်ဒီးအဝဲနီၣ်သးလီၤ. Okay ဒ်သိးလၢဖုဝါအကၠံဘံယါန့ၣ်အခါန့ၣ် ဒ်သိးယကီၢ်န့ၣ်ဒီး ပှၤဒိၣ်ပှၤထီ ဒ်သိးပှၤသ့ပှၤဘၣ် ဒ်သိးလၢအဝဲပှၤတဲတၢ်သ့သ့ဘျ့ဘျ့စီစီကျါန့ၣ် အခါဟဲဝဲလီၤ အဝဲ ဟံးန့ၢ်အတၢ်ဂ့ၢ်တၢ်ကျိၤန့ၣ် တဲဝဲလၢကမၣ်တနီၤ အဘၣ်တနီၤ, ဝံၤဘျီန့ၣ် တဲဝဲ အကၠံဘံယါန့ၣ် အဝဲဒ်သိးလၢ စတကံးလိလါန့ၣ် အဝဲမၤစံးဘှီယဲအလီၢ်တကြၢးအခိၣ်ဃိန့ၣ် တတဲဒ်နဝဲနကွၢ်ဒီး အစံးဘှီယဲလၢကစၢ်လီၢ်တကြၢးနာ်က့ အဝဲ အဘၣ်ဆဲးလၢပှၤညီယၤ ဒီးစံးဘှီယဲဒီးကစၢ်ဒီး နီၢ်နီၢ်ခီဒီးတၢ်ကျါန့ၣ် မ့ၢ်ဘၣ်ဆဲးလၢပှၤညီဝဲနာ်က့ တၢ်ပိၢ်တၢ်တဲထုးထီၣ်ဝဲဒၣ်ဖဲကတိၤလီၤဒီးဒ်သိးဒီး အဝဲခဲဒီး social media ဃီဒီး တၢ်ပာ်ဟ့ၣ်လီၤလၢက့ၤဒီးဘျီဒ်သိး ဖဲကတဲဘၣ်သးဝဲဒီး ပှၤကွၢ်မ့ၢ်အါထံၣ်န့ၣ် အဒိဒိတၢ်ဒိဖဲပကတဲဖုတလ့ၤကွံာ်ပူၤလီၤ ဒ်သိးလၢနၤနီၤ တဝီညါအံၤ အဝဲ နအီၣ်လီၤမူၤဂ့ၤသၣ်တဂၤ အဟဲနထးခိၣ်ထံၣ် နထးယဲၢ်ထံလီၤမး ဆီယဲၢ်ဆီယဲၢ်လီၤ. ပှၤ နတၢ်အီၣ်လၢနကစၢ် နအီၣ်ထးယဲၢ်ထံလီၤ နကစၢ် ပှၤမ့ၢ်ဟဲတဲဒီး နကနၣ်မုာ်ယၤ ဒီးပတၢ်အီၣ်ဒီးပကစၢ်ဒီး ပှၤတဲ ပှၤဟဲတဲပှၤဘျီဒီး နနၢ်မုာ်ဧါန့ၣ် ကနၣ်ကမုာ်ဝဲလၢတၢ်ကျါန့ၣ် ဖါတဒ့ဒီး အီၣ်သၣ်ပျၢ်နၤတၢ် အီၣ်ယူၢ်တံၢ် အီၣ်မတၤဒ်လဲၣ် အီၣ်ကိးမံၤကိးက့ အထးခိၣ်ထံယဲၢ်ထံလီၤဝဲဒီး ကတဲနၤ နကနၣ်မုာ်ဧါ. ကနၣ်မုာ်ဘၣ်. နၢ်မုာ်ဝဲဃိန့ၣ် ဒ်သိးအကၠံဘံယါန့ၣ်ယလီၤ. ဒ်သိးလၢအဒ့ကမၣ်ဖိအိၣ်န့ၣ်ဒီး အဝဲ အိၣ်လိၤလိၤလါလါလါယၤ မတၤဒ်လဲၣ် အစံးဘှီယဲလီၤလီၤလၢကျါနိကျါနၤ ယဆိကမိၣ်တဘၣ်ဆဲးဒီးပှၤကညီကျါန့ၣ် အိၣ်ဟဲတဲန့ၣ်ဘၣ်မလီၤနီၤ. တုၤလၢ တၢ်တဲတဒၢၣ်မ့ၢ်အိၣ်ဘျီဒီး တၢ်စးထီၣ်အိၣ်ဘျီဒီး အဝဲဒ်သိးနတဲန့ၣ်လဲၣ်, တၢ်စးထီၣ်အိၣ်ဘျီန့ၣ် တၢ်ဟးဂီၤအိၣ်လီၤမ့ၢ်ဧါ. မ့ၢ်ဝဲတၢ်စးထီၣ်အိၣ်ဘျီန့ၣ် တၢ်ကဲထီၣ်သးအိၣ်လီၤ. အဃိသတးန့ၣ်မ့ၢ် တၢ်စးထီၣ်အိၣ်ဘျီ တၢ်ကဲထီၣ်သးအိၣ်လီၤန့ၣ် တၢ်ကဲထီၣ်သးကဲလၢအလီၢ်ကျဲမ့ၢ်, ဒီးပှၤဟံၣ်ဖိကမၣ်ဖိအိၣ် နလိၣ်လဲၤတဲအီၤမ့ၢ် အသုလီၤလၢ YouTube ပူၤလၢအဝဲ social media ပူၤယါန့ၣ်မ့ၢ်, ဖုဝါကၠၢဘံအဝဲတူတကဲဝဲန့ၣ် ဆဲးထူယံာ်လီၤန့ၣ် ဒူဒ် မုၢ်မုၢ်ကူကူဒ်ဧါ, အဝဲနံၣ်ငါငါယန့ၣ် အဝဲတၢ်တဲဆူၣ်ဒ်ဧါ, အကဘၣ်သိဝဲယန့ၣ် အဝဲသိ တၢ်နမ့ၢ်ကိးမံၤထီၣ်လၢအါကၢဒီး တၢ်တဲန့ၣ် ပှၤတဘၣ်သိဝဲနီၤ. တတဲဒ်ဝဲသိဝဲန့ၣ် တမ့ၢ်အတိခိၣ်န့ၣ် အသိဝဲဒ်သိးလၢပှၤလၢအဂၤတမ့ၢ်အသိဝဲဖဲ ဒ်သိးလၢအပျဲၢ်ဘီၣ်ကျါန့ၣ် ဒ်သိးလၢအပျဲၢ်ဘီၣ်န့ၣ် တဲဝဲ ယမ့ၢ်တသိတၢ်တဲမ့ၢ်ဆူၣ်ဝဲန့ၣ် နသုတနီၣ်သးဘၣ် ဒ်သိးလၢနသုတိၢ်နီၣ်ကန့ၢ်မးယန့ၣ်မး, မုၢ်တနံၤဒ်သိးလၢနသုသးကအိၣ်ဒီးဝဲတယိာ်တယၤန့ၣ် ဝဲဒူဖးဒိၣ်ဝဲယန့ၣ်မး, ဘၣ်ဆၣ်ဒီးတဲဝဲက့ၤ အတဲလီၤဝဲဒ်လဲၣ် ဒ်သိးလၢယတၢ်ဒူတဂၤန့ၣ် သုလိၣ်ဟံးဝဲ, ဟံးန့ၣ်လၢ ယဟ့ၣ်လီၤသုတၢ်ဂ့ၤတၢ်ဝါခါန့ၣ်တဲဝဲ, အဘၣ်ယၤန့ၣ် နီၢ်နီၢ်ခီန့ၣ်အဘၣ်လံ, နမ့ၢ်ဆိကမိၣ်လၢအဘၣ်တဘၣ် မ့ၢ်ဆိကမိၣ်လၢတဘၣ်ဘၣ်တဘၣ်, တၢ်လိၣ်က့ၤလၢပှၤကညီဟံးန့ၢ်တၢ် အဝဲတၢ်ကတိၤ, ပှၤတဲတဂၤန့ၣ် နမ့ၢ်ဆိကမိၣ်လၢအဘၣ်ဒီးအဂ့ၤဒီးအဂ့ၤလဲၣ်. မ့ၢ်ဝံၤဒီး ထဲန့ၣ်တကးဘၣ်လၢလဲၤသီဘူၣ်သီခါ လဲၤဒုးဒိၣ်ဒိၣ်ထီကလာ်ဟဲတဲ တတဲဒုး, ယမ့ၢ်ကွၢ်တထံၣ် တၢ်လဲၤသီဘူၣ်သီခါန့ၣ် တၢ်လဲၤသီဘူၣ်သီခါန့ၣ် တကရၢၢ်လၢတဲဘၣ်မတၤဒ်သိးလၢအဝဲ ဖၣ်ပူၣ်တၢ်ကၠီလၢညါ ဒ်သိးလၢအဝဲခိၣ်ကစၢ်ကျီလၢညါဒီး ပှၤဒူအပာ်တဲအါတမံၤမံၤ အဝဲတကနၣ်ဃုာ်ဝဲဒၣ်ယၤ အတပာ်ဝဲနီတမံၤဘၣ်, အသးဂ့ၤအသးဂ့ၤ အသးဖးလဲၢ်အခိၣ်ဃိန့ၣ် ယဆိကမိၣ်ဒ်သိးလၢအဝဲသီဘူၣ်သီခါကျါန့ၣ် အမ့ၢ်မၤသးယါအံၤဒုးဒီး တကရၢၢ်လၢအဝဲ လဲၤဝဲလီၤဝဲမး အကၠၢဘံယါမ့ၢ်ကမၣ်ဒီး ကိးမၤတၢ်သိၣ်တၢ်သီအိၣ်ဒီး ကိးမၤမၤဘၣ်လီၤမ့ၢ်ယါ, ဒ်သိးထံကီၢ်တၢ်သိၣ်တၢ်သီအိၣ်ဒီးမ့ၢ်ယါ, ဘၣ်ကိးထံထံဒီး လၢနတဲတၢ်ဒီးအမျိုးအါယါသၢ မ့ၢ်တဘၣ်တိၢ်ဘၣ်ထံး မ့ၢ်တဲန့ၣ်မျိုးအါမး အတဲဒ်သိး မ့ၢ်တဘၣ်တိၢ်မ့ၢ်တဘၣ်ထံး မ့ၢ်တဘၣ်တိၢ်ဘၣ်ထံး ပှၤ တၢ်အိၣ်ဆူၣ်အိၣ်ချ့အဂ့ၢ်ကျိၤဘၣ်ဒီး သးတၢ်အိၣ်ဆူၣ်အိၣ်ချ့အဂ့ၢ်ကျိၤဘၣ်ဒီး ပှၤတ အတဘၣ်ဒိသးဝဲတတဲဒ်သိးလၢအဝဲတဲဝဲဒ်လဲၣ် ဒ်သိးသီခါ လၢဒိၣ်ဒိၣ်ထီကျါတဲဝဲ ကၠၢဘံယါတဲတၢ်ဒ်သိးလၢအဝဲတပာ်ကူးပာ်ကဲသီဘူၣ်သီခါလၢၤဘၣ် ဒ်သိးတဘၣ်လိၣ်ကၠီဒုးဘၣ်န့ၣ် ကနၣ်ဃုာ်တဂ့ၤ ကွၢ်ဂ့ၤ ထိၣ်လီၤစးလၢကုသ့ၣ်ဖးဂ့ၤ ပာ်အိၣ်ဃဲးဒ်သိးယၤ န့ၣ်န့ၣ်ဂ့ၤတ ဘၣ်နၢ်ဟူနီတမံၤဘၣ်ဝဲ အကၠၢဘံယါတဲဝဲဒ်လဲၣ်နီၤ အဝဲအကၠၢဘံယါတဲဝဲ သီခါလၢအဝဲ အယူလံဒီး အသံလံဒီး အယူလံဒီး နသုလဲၤမၤန့ၢ်ကဒါဒီး အဝဲ အသံကၠိၣ်န့ၣ် နသုဟဲက့ၤဘါထီၣ်ကမုဒုထီၣ် နသုတၢ်န့ၣ်တဘၣ်ဘၣ် ပှၤတဲညါသုကနၣ်တမုာ်ယၤန့ၣ် ဒီးပှၤကညီအဂၤဒီး တၢ်နာ်တၢ်စူၢ်တၢ်နာ်အါမံၤဒီး နၤတဂၤ နဘၣ်ဆိကမိၣ်ယသး နကလဲၤတဲပှၤညီန့ၣ် ပှၤစူၢ်ပှၤနာ်ဘၣ်စၢၤဝဲဒၣ် ပှၤစူၢ်ပှၤနာ် အတဲဝဲဒ်မး ပှၤစူၢ်ပှၤနာ်ဘၣ်စၢၤဝဲဒၣ်ဒီး ပှၤပာ်ကဲဝဲဒီး လၢပှၤကစၢ်ကျီတဘၣ်ဆဲးနၢ်အိၣ်ဆူၣ်အိၣ်ချ့ မ့ၢ်ဧါ အစူၢ်နာ်ထီၣ်ဝဲ အတတဲတဘၣ်ဒီးဝဲ ယမုဒုအဂ့ၢ်ကျိၤဘၣ်မး အတဘၣ်ဘၣ် တဲဝဲ ဘၣ်မတၤလဲၣ် တမ့ၢ်ဖဲန့ၣ်ဘၣ် နသုလဲၤမၤန့ၢ် နသုဟဲက့ၤဘါန့ၣ် ယတတဲအါဘၣ်တဲဝဲ ဝံၤဘျီနသုတဲထီၣ်ဒီးအဂုၤအဂီၢ်ဝံၤဘျီ နသုဆါလီၤအီၣ် နသုဟံးလၢအဝဲ နသုဆါလီၤအီၣ်ဘျီ နသုန့ၢ်စ့မ့ၢ်ဧါ နသုတ့ဒိၣ်လီၤ နသုဆံးဘှါယ့န့ၣ် နသုဆါအီၣ်ဝဲဖုသီခါအဂီၢ်န့ၣ်န့ၣ် အတၢ်ဘၣ်ယံမးနီၤ မ့မ့ၢ်လၢနတ့ထီၣ်ဒီး နဟ့ၣ်လီၤပှၤညီ နလိၣ်ဟံးစ့ဝဲန့ၣ် အန့ၣ်ဂ့ၤ အအံၤဒီး ဟ့ၣ်လီၤပှၤညီဒီး တပၤပၤန့ၣ် လၢအကလီအိၣ်ဒီး ပှၤလၢပှၤပှ့ၤတၢ်လၢပှ့ၤဝဲကဲဒီး ပှၤပှ့ၤတၢ်ပှ့ၤကဲန့ၣ်မ့ၢ်လံ ဒီးနဆိကမိၣ်ပှၤပှ့ၤတၢ်လၢလဲၤဆါန့ၢ်ဆူၣ်ဝဲလဲၣ် လၢအမၤစံးဘှါယံၤမ့ၢ်ဒ်ယၤ တမ့ၢ်တၢ်ဘူၣ်တၢ်ဘါလီၢ်ကျဲဒီးအမၤစံးဘှါယံၤ စံးဘှါယံၤဘၣ်လၢအဝဲကိးဝဲပှ့ၤဝဲန့ၣ် သ့ၣ်ပှၤပှ့ၤတၢ်လၢပှ့ၤကဲလီၤ နကိးလၢစံးဘှါယံၤသ့ဘၣ် အဝဲတဂၤနာ်ဝဲဒီးပာ်ကဲဝဲဒၣ်ဒီး ဖံကကိးတဘၣ်သးပှ့ၤဒီး ယဟ့ၣ်လီၤကဲလီၤဒီး ဘၣ်ယသးမုာ်ဒီး အအံၤနမ့ၢ်ကွၢ်တထံၣ်အခါ ယိၤကီၢ်ဒီး တၢ်ပြူထီၣ်အံၤ ကိးမုၢ်နံၤလၢလီၤနီၤ ဒ်သိးလၢအဝဲနၢ်ခးဝဲ ယမ့ၢ် သတင်းထုတ် သတင်းထောက် တဂၤန့ၣ် တဲလီၤမးမးနီၤအခါအံၤနီၤ အတကတၢၢ်သ့ဒံးဘၣ် ကတၢၢ်သ့ဒံးဘၣ်အခါအံၤ လဲၤပ့လီၤဆဲးထူလဲၤပ့ အဃိသတးန့ၣ် လၢအကျါန့ၣ် နၤန့ၣ်ယၤခံဂၤဒီးဟူးထီၣ်ယဲနၤ ကလီၤ ယတဟူးထီၣ် နဟဲမၢနကးထံယၤ နကးထံကးကီၢ်ဒၣ် ယတဲနၤကွၢ်တပူၤ ယကစးဝဲနၤဒ်ဒီး ယဆိကမိၣ်နကသ့ၣ်ညါတၢ်အါနီၢ်ယၤကဲမး ယတကွၢ်ပူၤတၢ်ကွၢ်တံၢ်နီတမံၤဘၣ် ယဟးဆူၣ်ယတကနၣ်ဃုာ် နလဲၤထီၣ်ဘီကီးလီၤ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  ယဆိကမိၣ်နလဲၤဒီဒူၣ်ဒီးတၢ်ပြူကဒါဒီး အဝဲဘီကီးယၤန့ၣ် နကသ့ၣ်ညါအါနီၢ်ယၤမး ယသ့ၣ်ညါအါသ့ၣ် ယတကနၣ်ဃုာ်ပာ်လၢယခိၣ်နူာ်ပူၤဘၣ် တၢ်တဲဘၣ်အ့ၣ်လိာ်သးဘၣ်ကျးလိာ်သးဘၣ်ဟးတဲညံသး ယတပာ်လၢယခိၣ်နူာ်ပူၤ အန့ၣ်ဒီး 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 အကၠၢဘံအဝဲတဲလဲၣ် ဖုဝါတဲဝဲ ပကွၢ်ဒီးပကနၣ်ဒီး ပကစၢ်ဘဲထံနီၤဖးဒီး အိၣ်လၢပသး ဖုဝါတဲဝဲ နသုကတဲဝဲကတဲန့ၣ် ယဝဲဒုး ယကတဲတၢ်ကိးမုၢ်နံၤလီၤဒီး တမ့ၢ်လၢတဲတၢ်ကမၣ်နီတမံၤဘၣ် ယဟီတဲယၤ ယတဲတၢ်လိၤလိၤဘျၢဘျၢ ပှၤကညီဂ့ၤထီၣ်ဝါထီၣ်ဒီဒူၣ်တဲဝဲန့ၣ် ဒီးကွၢ်ဒီးကစၢ်တၢ်ဆိကမိၣ်ဒီး ပှၤလၢအဂ့ၤထီၣ်ဝါထီၣ်ဘၣ်ဒီး ကိးညါဝဲန့ၣ် မ့ၢ်ဧါ တၢ်မ့ၢ်အဃိန့ၣ်ဘၣ် ယကနၣ်နဘၣ်လံ တၢ်မ့ၢ်သးတထံၣ်လၢဝဲ တၢ်စံးကတိၤမၤသးဆိၣ်ဒီးမုၢ်မုၢ်ကူကူခါန့ၣ် အတၢ်တခါန့ၣ် မဲဆူၣ်ဒီး မဲတဘၣ်ဘၣ်ဒီး နကွၢ်ဒီး မဲဂ့ၤတဲလၢ ပဝဲန့ၣ် ဒ်သိးလၢယဝဲန့ၣ် တၢ်ထံၣ်ကၠိဒ်လဲၣ် အဝဲမူမူကူကူခါန့ၣ် ယတဟံးဘၣ်, ယကဟံးလၢအဝဲအသိၣ်အသီတၢ်လၢအဘၣ်လီၢ်ဘၣ်စး မ့မ့ၢ်ပှၤကညီလၢ အတၢ်သ့ၣ်ညါနၢ်ပၢၢ်အိၣ်ခဲလၢာ်ဒ်ကဘၣ်မ့ၢ်ဝဲန့ၣ်မးနီၤ. အမူမူကူကူ ပကထုးဝဲဘၣ်မတၤလဲၣ် အဝဲတဲလၢကစၢ်ဒၣ်ကဘၣ်တူၢ်ဝဲလီၤ. ပှၤကညီန့ၣ် အဂၤတၢ်သ့ၣ်ညါနၢ်ပၢၢ်အိၣ်တလၢာ်ဘၣ်အဃိသတးန့ၣ် ဒ်သိးဒီးပကဲလၢ ပှၤတံာ်တယၢ်တၢ်တဂၤလၢအဃိန့ၣ် တၢ်တဲပတၢ်ပိၢ်တၢ်တဲအသၣ်ဖျၢၣ်လၢတလီၤဘၣ်သိဘၣ်လၢန့ၣ် နီၢ်နီၢ်ခီန့ၣ် တကြၢးဘၣ်လၢဟဲဖျိးထီၣ်လၢကီၢ်ပူၤဘၣ်န့ၣ်. အဝဲမိၣ်သးသိဝဲ မိၣ်သးသိဝဲ. အမိၣ်သးသိဝဲန့ၣ် မ့ၢ်ကဲန့ၣ် ဘၣ်လိၣ်တံာ်တယၢ်တၢ်အိၣ်ဒံး. မ့ၢ်ဘၣ် အမိၣ်သးသိဝဲဒ်သိးလၢအဝဲ တမ့ၢ်လၢအတဲပှၤလၢအဂၤဝဲ အတဲဝဲ အဝဲအပျဲၢ်အဘီၣ်ကျါန့ၣ် ဒ်သိးလၢ အမံၤကမၣ်ဒ်ယၤ အတနီၣ်လၢတယိာ်တယါန့ၣ် အဝဲဒူဝဲ ဒ်သိးလၢကနီၣ်တၢ်န့ၣ်မး. န့ၣ် မ့ၢ်လၢလဲၤတဲဘၣ်ဆဲန့ၣ် ပှၤဂ့ၢ်ပှၤကျိၤဘၣ်ဒီး မ့မ့ၢ်တၢ်ပိၢ်တၢ်တဲလၢမ့ၢ်ဖျိးထီၣ်ဘၣ်ဒီး ပှၤတကနၣ်ဃုာ်ယဘၣ်ပျဲလီၤ. တတဲဒုဒီး အကၠၢဘံယါန့ၣ် ပမ့ၢ်ကွၢ်ဒီးကဲထီၣ်ပှၤကညီန့ၣ်ဒီး အလၢပှဲၤအိၣ်နၢ်ဂီၤ, အဝဲတထံၣ်တခွဲးဒီး ကမၣ်ဒုးအိၣ်ဒၣ်တၢ်တမ့ၢ်ဧါ. လၢပှဲၤမးပကမၣ်အိၣ်ဒံးဒီး နကမၣ်ဒီးယလဲၣ် ဘၣ်ထံၣ်န ယၤန့ၣ်ဧါ. ဘၣ်ထံၣ်နမဲအိၣ်လီၤ. ဒီးကမၣ်ဝဲ ယကမၣ် ကမၣ်ဒီးအိၣ်လၢထံကျါ အိၣ်ဒီးမဲဟးလူၤပှၢ်ထံဒီး တမ့ၢ်ဝဲန့ၣ်မး ယကမၣ်ဒ်လဲၣ် ယကမၣ်ဒ်သိးလၢအဝဲ နၢ်ဟူဧါ. နကမၣ်ဒ်သိးလၢနကဲခ့ယုၢ်န့ၣ် နဟးဒီးလီၤသးမၣ်ဟီ မ့ၢ်ဝဲ အဝဲ ဒ်သိးလၢအဝဲ ယလဲၤကျီဝဲသ့ၣ်ဖိတခိၣ်မး သ့ၣ်ဒီးအိၣ်လၢကစၢ်ကျီလီၤ. နကျီ သ့ၣ်ဖိနလဲၤကျီဘျီ သံ မ့ၢ်လီၤသံန့ၣ် ပှ့ၤ အဒိအဒိအဒိ ပတဲဒိအဒိနီၤ. ဟဲက့ၤပှ့ၤလဲၤလူ ဟဲက့ၤပှ့ၤလဲၤလူတဒိလၢၤဘၣ်နီၤ. အအံၤယကတဲတၢ်လၢကနၣ်, ဒ်သိးယကျီဝဲသ့ၣ်ဖိခိၣ်န့ၣ် ဘၣ်မတၤလဲၣ် သ့ၣ်န့ၣ် မ့မ့ၢ်လၢအိၣ်လၢသူၣ်သးယံာ်ဒီး အဝဲမ့ၢ်ဟဲကျီယဲ ယကိးကကဲ ယကိးတကဲဘၣ်. ယတၢ်ကမၣ်အိၣ်ယဲ ဘၣ်ဆၣ်ဒီး ယတၢ်ကမၣ်န့ၣ် ယကစၢ်ဒုး အဝဲသ့ၣ်တခိၣ်န့ၣ် မ့ၢ်ဟဲဒုးဟဲတဲယၤနာ်က့ ယဝဲတဲတဲအါမး ယလဲၤကျီဝဲဝံၤလံ. ယလဲၤကျီဝဲဝဲဝံၤဃိဃိန့ၣ် ယတတဲအါနီတမံၤဘၣ်. ယဆိကမိၣ်ဒီး အကၠၢဘံယါနာ်က့ဒီး တမ့ၢ်လၢ ပှၤကညီဒီး သူၣ်သးတသ့တဘၣ်မ့ၢ်ဧါ အဘၣ်ဒၣ်တၢ်လီၤ နလဲၤနတဲသးတဂၤတဂၤ အတဲဝဲယမုၢ်မဂီၤ အတဲလီၤယလဲၣ်. တၢ်ခဲလၢာ်န့ၣ် အဝဲပကအိၣ်မတုာ်ဝဲထံၣ် ဘၣ်မတၤလဲၣ် မ့ၢ်လဲၤယၤ ပကအီၣ်ကီၢ်ပှၤ ဘၣ်မတၤဒ်လဲၣ် တၢ်ဘူၣ်တၢ်ဘါအဂ့ၢ်န့ၣ် သုအ့ၣ်သးမိၢ်ညါ သုဟဲတဲယၤ တတဲဒုး နသုမ့ၢ်အိၣ်သုလီၢ်ကျဲတဘၣ်နီတမံၤယဘၣ်. တမ့ၢ်လၢယလဲၤကၠိၣ်န့ၢ်သုဘၣ် အတဲယၤန့ၣ်နီၤ. ယဝဲယတဲလၢယတၢ်ဂ့ၢ်တၢ်ကျိၤ နသုအိၣ်န့ၣ် သုဟဲဝဲလီၤစုသူပ့ၤပူၤယၤအံၤ နသုတၢ်ပြူထီၣ်လီၤပျီလံ. မ့ၢ်သုမ့ၢ်ဘၣ်ဒီးအခါအံၤ ဘၣ်မတၤဒ်လဲၣ် ပကတဲသးယိယိဘၣ်ဒီး မ့မ့ၢ်ဘၣ်ဝံသးစူၤဒၣ် ပကဝံသးစူၤယၤမ့ၢ်န့ၣ် လီၤဘၣ်ဝံသးစူၤဖဲလဲၣ်တီၢ်လဲၣ်တီၢ်လဲၣ်တဲသးသ့မး. ပကတဲသးယိယိအံၤ နသုသဲးလီၤထံကီၢ်လၢ social media ပူၤန့ၣ်ဧါ ပဝဲနာ်က့ ပပာ်လီၤထၢၣ်ဝဲတဲဝဲ ပကလဲၤရူဒီး ပကလဲၤလိၤလိၤဘျၢဘျၢယၤ ဖးန့ၢ်ဝဲ ဖးန့ၢ်ဝဲ. အဃိသတးန့ၣ် အိၣ်က့ၤတမူတကိးန့ၣ် အခါအံၤဒ်လၢအဝဲယိၤကီၢ်ပူၤဒီး အဝဲဘၣ်ဆၣ်လီၤလၢတၢ်ဘူၣ်တၢ်ဘါ ဒ်သိးလၢပှၤဃီသရၣ် ဒ်သိးလၢဖုဝါတပၤန့ၣ်ဒီး အဃီသရၣ်ကိးမုၢ်ဆ့ၣ်ဂၤအိၣ်လၢ ဒ်သိးလၢ ဘၣ်ပှၤနၢ်ဒီး အဝဲတဘၣ်ပှၤနၢ်အိၣ်ဃိန့ၣ်ဒီး ဘၣ်တထံၣ်ဒီး အဝဲလဲၤပာ်သဲးသးဒီး ထံဂ့ၢ်ကီၢ်ဂ့ၢ်ဒီး ဘၣ်ဒီးလဲၤပာ်သဲးသးဒီး သးဘူၣ်သးခါလၢဒိၣ်ထီစ့ၢ်ကီးဃိန့ၣ် အဝဲအခါအံၤတၢ်ပြူထီၣ်တကတၢၢ်သ့ဒီးဘၣ်ဃိဃိန့ၣ် တမူတကိးမ့ၢ်ဘၣ်သးလဲၤကွၢ်ဒီးလဲၤဖံလီၤန့ၣ် ဆီၣ်လီၤလံာ်မဲာ်သၣ်ဒီး ခိၣ်တုာ်ထါန့ၣ် အဝဲနသု ကထံၣ်ဝဲအဝဲကိးထံၣ်နီၤနီၤ. တၢ်ဂ့ၢ်တၢ်ကျိၤမၤသးတဟဲလီၤအခါဒီး တမူတကိးနီၤ အခါတကတၢၢ်ဒံးဝဲဒီး မ့ၢ်အိၣ်ဒံးဒီး လၢခံဒီးပဟဲတဲလီၤဒံးနီၤ. ကဲတမူတကိးလၢကွၢ်တၢ်မူတမူကိးလၢဟံၣ်ဃံဘၣ်ယၤ စံးဘျုးစံးဖှိၣ်အသုတလၢာ်က့ ကဲ အဲၣ်ပစံးကွၢ်န့ၣ် မၤသ့အီၣ်အိၣ်ဆူၣ်ကျဲအီၤကိးဂၤဒဲး bye bye.